လၢအဂ့ၤ ဒီပုၢ်ဒီဝဲၢ်တဘျီကဒီး, အဝဲတနံၤညါအံၤန့ၣ်ဒီး ပဒိးန့ၢ်ဘၣ်တၢ်မၤစၢၤကဒီးလံ, အဝဲယကဖးဖျါထီၣ်တစဲးဖိ, ယတကိး go forward အဝဲ ဆဲးကျိးယဲလၢ phone တဲဝဲဒၣ်လၢ အဝဲဒၣ်ပှၤဟ့ၣ်လီၤတၢ်မၤစၢၤအိၣ်ကဒီးတဒူၣ်ကဒီး, အဃိသတးဒီးပှၤလၢအဟ့ၣ်လီၤတၢ်မၤစၢၤ တၢ်တဒူၣ်အံၤန့ၣ် ပကိးဝဲဒၣ်လၢ Humto family အသုဝဲန့ၣ်အိၣ်ဝဲဒၣ်လၢကီၢ်အမဲရကၤလၢ North Carolina, ဒီးအဝဲဒၣ်အိၣ်ဒီးတၢ်ကရၢကရိပကိးလၢ PM အတၢ်ကရၢကရိ, ဒီးအဝဲဒၣ်ဟ့ၣ်မၤစၢၤဝဲဒၣ် တၢ်မၤဘူၣ်န့ၣ် ပာ်ဖျါဒ်အံၤ, ဟ့ၣ်မၤစၢၤဝဲဒၣ် 101, သုးရ့ၣ် 101 အဂီၢ်န့ၣ် 2000 ဘး လၢစ့ယိၤ, မ့ၢ်ဘျီန့ၣ်ဒီး ဟ့ၣ်မၤစၢၤကဒီးပှၤဖှီၣ်ပှၤနးတခါဃီလၢ ယလဲၤ ဟ့ၣ်လီၤပှၤဘုဘ့ၣ်ဘုသးသ့ၣ်တဖၣ်န့ၣ် 25,000 ပီၢ်ကဒီးဖဲန့ၣ်, ဒီးမ့ၢ်ဝံၤဘျီန့ၣ် ဟ့ၣ်ကဒီးဝဲဒၣ်လၢတၢ်လဲၤတၢ်က့ၤအဂီၢ်န့ၣ် ခဲလၢာ်န့ၣ် 7,026 ဘး, ပာ်ဖှိၣ်ဝဲဒၣ်စ့ခဲလၢာ်န့ၣ် 54,026 ဘး, အဝဲအံၤန့ၣ်ဒီး ကဲဝဲဒၣ်စ့လၢ Humto family ဟ့ၣ်လီၤဝဲဒၣ်နီၤ ပာ်ဖှိၣ်ခဲလၢာ်ခဲဆ့, အဝဲအံၤန့ၣ် ယဒိးန့ၢ်ဘၣ်စ့ လၢလၢပှဲၤပှဲၤလံနီၤ, အဃိသတးဒီးအဝဲန့ၣ် ပဘၣ်စံးဘျုးဘၣ် Humto family ဒိၣ်မး, လၢအဝဲဒၣ်ဟ့ၣ်မၤစၢၤတၢ် တၢ်တဘျီညါဘၣ်ယၤ ခံဘျီတဘျီလံနီၤ, ခံဘျီတဘျီလံ, အဃိသတးဒီးအဝဲန့ၣ် ပဆၢဂ့ၤဆၢဝါဘၣ်အီၤလၢ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤနီၤ, ဒီးစ့ 25,000 ပီၢ်လၢပှၤဖှီၣ်ပှၤနးအဂီၢ်န့ၣ်ဒီး ကန့ၢ်ဝဲဒၣ် ပှၤဖှီၣ်ပှၤနးဟံၣ်တဖျၢၣ်အဂီၢ်, တၢ်ယပာ်လီၤဟံၣ်တဖျၢၣ်န့ၣ် 25,000 ပီၢ်, ယကပှ့ၤန့ၢ်ဘုသးသၢထၢၣ်, ဒီးညၣ်အုၣ်ညၣ်ခၣ်ညၣ်ဒၢအသိအမနုၤမတၤဒ်သိးဒီး ယအိၣ်ဒီးတၢ်ရဲၣ်တၢ်ကျဲၤပာ်စၢၤအသိးန့ၣ်လီၤ. ဘၣ်ဆၣ်နာ်က့ဒီး ကအိၣ်ဝဲဒၣ်လၢ 25,000 ပီၢ်အပူၤန့ၣ်လီၤ. အဝဲအံၤန့ၣ် တိခိၣ်တခါ, ခံခါတခါ, တၢ်ဖိတၢ်လံၤလၢအိၣ်လၢပမဲာ်ညါသ့ၣ်တဖၣ်, တၢ်တခါအံၤန့ၣ် လီၤဂာ်ဘၣ်ယၤလၢနတဲ နဟ့ၣ်မၤစၢၤလီၤ လၢ တၢ်သးအိၣ် လၢနကဟ့ၣ်မၤစၢၤဖဲလဲၣ်တီၤလဲၣ် လၢသုးရ့ၣ် 101 အဂီၢ်, သုးရ့ၣ် 101 အဂီၢ်န့ၣ် အဝဲဒၣ် ယတကိး go forward ဟ့ၣ်လီၤဝဲဒၣ်န့ၣ် အိၣ်ဝဲဒၣ်ဒ်အံၤနီၤ, တၢ်ပာ်ဖျါန့ၣ်အိၣ်ဝဲဒၣ် ညၣ်ဒၢန့ၣ် အဖျၢၣ် 10, ညၣ်ဒၢအဖျၢၣ် 10 တၢ်တခါအံၤ, မ့ၢ်ဘျီန့ၣ် မၤမၣ်န့ၣ် အဘၢ 30, အခီပညီတဖၣ်နီၤ, တဖၣ်န့ၣ် အကိးပနုာ်ဒၣ်အဘၢ 30, မ့ၢ်ဘျီန့ၣ် သိတကိး သိအီၣ်တကိးဘျီန့ၣ် ဟုသး 15 ကံလိ, တၢ်တခါအံၤ, မ့ၢ်ဘျီန့ၣ် ညၣ်အုၣ် 1 ကံလိ, အိၣ်ဖဲအံၤနီၤ ညၣ်အုၣ်, ဝံၤဘျီန့ၣ် ညၣ်ဃ့ 1 ကံလိ, 1 ကံလိ, အါန့ၣ် 1 ကံလိဒံးသုတၢ်ခါအံၤ, တပီၢ်ပယီၤနီၤ 1 ကံလိဘျဲၣ်, ညၣ်ဃ့မ့ၢ်ဘျီန့ၣ် မိၢ်ဂံၢ်ကမူၣ်နီၤ 1 ကံလိ, အိၣ်ဝဲဒၣ်ဖဲအံၤ, မ့ၢ်ဝံၤဘျီန့ၣ် တဘျုးဟၢ 1 ကံလိ, အဝဲန့ၣ်လၢပပှၤသုးဖိအဂီၢ်နီၤ, အလီၤတံၢ်ယၤ, သဲးသၣ်ဒီး 1 ကံလိ, မ့ၢ်ဘျီန့ၣ် မိၢ်ထူဒီးတဘိၣ်, အဃိသတးဒီးအဝဲန့ၣ် ယတကိး go forward ဟ့ၣ်လီၤဝဲဒၣ် လၢသုးရ့ၣ် 101 အဂီၢ် ပကလဲၤကၠီလၢ 25 သီ တၢ်တလါညါအံၤနီၤ, မ့ၢ်ချုးမ့ၢ်ဒၣ်ဒီးပကွဲမုာ်နၤ, အဝဲန့ၣ်ကဲဝဲဒၣ်တၢ်မၤစၢၤတခါလၢ ပပှၤသုးဖိသ့ၣ်တဖၣ်အဂီၢ်ဖးဒိၣ်ညါ, အဃိသတးဒီးတနံၤညါဒီး ဘၣ်စံးဘျုးစံးဖှိၣ်နၤဒိၣ်မး, ဒီးနအဲၣ်ဒိးကတိၤတၢ်လီၤတိၢ်လီၤဆီအိၣ်မ့ၢ်မ့ၢ်ယၤ တၢ်ကတိၤလီၤတိၢ်လီၤဆီတအိၣ်ဘၣ်, အိၣ်ဒၣ်လၢပဒ်ပမ့ၢ် ပှၤတကလုာ်အသိးဒီး တၢ်မ့ၢ်လၢ အိၣ်လီၤဘူးလီၤယံၤမ့ၢ်ဂ့ၤ, တသ့ဖဲအသ့, ဒီးဟ့ၣ်ဂံၢ်ဟ့ၣ်ဘါလၢတၢ်စံးတၢ်ကတိၤမ့ၢ်ဂ့ၤ, တၢ်မၤစၢၤတဒိၣ်တဆံးမ့ၢ်ဂ့ၤ, ဒီးပှၤသးပှၢ်တဲဝဲ ဆှၢဘ့ၣ်ဆှၢကျၢၤ, ဆှၢအဘိဆှၢကျၢၤအသိးန့ၣ်, လၢပလီၢ်ပကျဲပကဲန့ၣ်ဒၣ်ဝဲ ဒ်တၢ်ကဲအိၣ်ဒီးပှၤအသိး ပမ့ၢ်မၤသကိး မ့ၢ်ချုး မ့ၢ်သ့န့ၣ် ပမၤသကိးန့ၣ်အဂ့ၤကတၢၢ်လီၤမး, တၢ်ဃူတၢ်ဖိးန့ၣ်မ့ၢ်ဒၣ်တၢ်အဂံၢ်တၢ်ဘါ အိၣ်သ့တခါ မ့ၢ်, အဝဲန့ၣ်ဒီး ပကတဲတ့ၢ်မးလၢမ့ၢ်တၢ်ဟ့ၣ်ဒီးတခါကဒီးနီၤ, ခံခါတခါလံ, တိခိၣ်တဝီန့ၣ် ယလဲၤဟံးလၢမဲၢ်တရံးနီၤ, အံၤန့ၣ် ခံခါတခါ လၢပဒီပုၢ်ဝဲၢ် go forward ဟ့ၣ်မၤစၢၤဝဲဒၣ်တနံၤညါန့ၣ်လီၤ. အဃိသတးတနံၤညါအံၤဒီး ပာ်ဖျါထီၣ်ဆိပာ်စၢၤ ပှဲၤပှဲၤအံၤလီၤ. တၢ်ဘျုးလီၤ.